တၢ်တနံၤညါဒုး လါယူၤထီၣ်ဝဲဒၣ် 6 သီ, အဝဲဒၣ် 2025 လၢ မ့မ့ၢ်လၢပှၤကညီဒုးန့ၣ် လါ 7 ထီၣ်ဝဲဒၣ် 11 သီ, လၢအမ့ၢ်ဝဲဒၣ်မုၢ်ဖီဖးမး, မ့မ့ၢ်လၢကလီၤဝါန့ၣ် Friday မုၢ်ဖီဖး. အဝဲန့ၣ်တနံၤညါဟီဒုးန့ၣ် ယကတဲပၠး ကလီၤဝါတဂၤဒုးအကွဲးလံမးမးလီၤ. အကွဲးဘၣ်ဃးတၢ်ပဲာ်ထံနီၤဖးအမံၤလၢ Bulletin Latin အမံၤကလၢကန့ၣ်မး အကွဲးကွဲးကန့ၣ်မး, ကလီၤဝါတဂၤကွဲးလံအမံၤညါလီၤ. အဝဲပဲာ်ထံနီၤဖးဘၣ်ဃးလၢကီၢ်ပယီၤတၢ်ဂ့ၢ်တၢ်ကျိၤမးမးလီၤဝဲ, ဒီးယဖးတၢ်ဂ့ၢ်တၢ်ကျိၤန့ၣ်မုာ်မး, ယဖးမးမးအံၤလီၤ ယနမ့ၢ်ကွဲး, အဝဲတၢ်ပဲာ်ထံနီၤဖးန့ၣ် ဖးဂ့ၤညါကလီၤဝါတဂၤ တစိယံၤဘၣ်မး ခီမီတၢ်ပဲာ်ထံနီၤဖးဒုး အဘၣ်ယံၤတဘၣ်ဝါက့မး, အဝဲဒုးန့ၣ် တနံၤညါဒုးန့ၣ် ယကတဲပၠးသုလၢအတၢ်ပဲာ်ထံနီၤဖးဖီခိၣ်န့ၣ် အဝဲလၢတၢ်ပဲာ်ထံနီၤဖးဖီခိၣ်န့ၣ် အဲၣ်ဒိးတဲဒၣ်လၢပယီၤသုးန့ၣ် ဟံးတၢ်စိတၢ်ကမီၤတဝီဝံၤတဝီ တဝီဝံၤတဝီ တဝီဝံၤတဝီမးနီၤ, ခီမီပယီၤသုးခိၣ်ကျၢၢ်န့ၣ် ထီၣ်တဂၤဝံၤတဂၤတဂၤန့ၣ်, တၢ်အကွဲးလံဒုး အတၢ်ပဲာ်ထံနီၤဖးဒုးဖးထီမးန့ၣ် ယကမၤန့ၢ်သုလၢအဖုၣ်လီၤ. ဒီးလဲၤဝဲတဆီတဆီတဆီန့ၣ်ဒီး ပမ့ၢ်ကွၢ်န့ၣ် အဝဲစးထီၣ်ကွဲးဝဲဒၣ်လၢ ပဲာ်ထံနီၤဖးဝဲဒၣ်န့ၣ် စးထီၣ်ဝဲဒၣ်လၢပယီၤသုး, ပယီၤသုးဝဲဒၣ်စးထီၣ်ဝဲလၢ General သန်းဆွေ, General သန်းဆွေန့ၣ် ပယီၤသုးသန်းဆွေန့ၣ် အဝဲဒၣ် ကဲဝဲဒၣ်ပလီၢ်ဆ့ၣ်နီၤလီၢ်လံၤသးပှၢ်တဂၤမးနီၤ, General သန်းဆွေန့ၣ် အဝဲထီၣ်ကၠိန့ၣ် ထီၣ်ဝဲဒၣ်လၢ ကီၤလၤဝါကိးဝဲဒၣ်လၢ SLORC မးနီၤ, ဒီးလၢ 1962 လံ SLORC န့ၣ်မးနီၤ, ကိးဝဲ State Law and Restoration ခဲခဲဒုး, ဒီးလၢခံလီၤန့ၣ် ဖဲ လၢ 1962 မးနီၤ, ဒီးလၢ 1997 န့ၣ် 1997 န့ၣ် ပယီၤန့ၣ် ဆီတလဲက့ၤသးလၢ SPDC မးနီၤ, SPDC ဖဲ အဝဲ SPDC ကဲထီၣ်က့ၤဝဲဒၣ်လၢ အဝဲ State Peace and Development Council မးနီၤ, အဝဲဆီတလဲသးဒီး ခဲခဲန့ၣ် ဟဲတုၤဝဲဒၣ်လၢ SAC အဆၢအကၠိမးနီၤ, ဒီးအဝဲတဲဝဲတဆီတဆီတဆီဘၣ်ဃးလၢ ခီမီန့ၣ် စးလၢ တဆီတဆီလၢသးဆွ့သးဆွ့လၢခီန့ၣ် စီၤမီၤ, အဝဲဒၣ် စီၤမီၤလဲၤ ခီမီဒီးတဲဝဲဒၣ် ပယီၤသုးခိၣ်ကျၢၢ်န့ၣ်ဝဲ General သန်းဆွေ, အိၣ်ဝဲဒၣ်စီၤမီၤ, အိၣ်ဝဲဒၣ်မနုၤလီၤ အိၣ်ဝဲဒၣ် ဖဲဖဲကွဲးလီၤဝဲဒၣ်အိၣ်စီၤမီၤ အိၣ်ဝဲတဘျုးဂၤညါမး နမ့ၢ်ကွၢ်န့ၣ်, နာ်က့န့ၣ် အဝဲတနံၤညါဟီဒုးန့ၣ် အဝဲယကတဲပၠးသုလၢအဖုၣ်လၢအဝဲကွဲးတၢ်ဖီခိၣ်န့ၣ်မး, ခီမီန့ၣ် အဲၣ်ဒိးတဲဝဲဒၣ် ဘၣ်သ့ၣ်သ့ၣ်န့ၣ် တၢ်ဃုထၢမ့ၢ်ကဲထီၣ်ကီၢ်ဒုးန့ၣ် ပယီၤသုးဒၣ်ကဆီတလဲသးတကဲးတမှဲး ခီမီန့ၣ် ဘၣ်သ့ၣ်သ့ၣ်မ့ၢ်အီၤလဲၤအီၤဒုးန့ၣ် ပှၤကပာ်ထီၣ်က့ၤလၢကီၢ်ခိၣ် ပိၢ်စၢ်ယဲန့ၣ်မးနီၤ ကပာ်ထီၣ်က့ၤလၢကီၢ်ခိၣ်ဘျီဒုးဒီး ပှၤသုးခိၣ်ကျၢၢ်အီၤဒုးကထီၣ်က့ၤလၢအသီတဂၤ, အဝဲအလဲၤပိၢ်စၢ်ယဲန့ၣ်မးဒီး လၢအတၢ်ပဲာ်ထံနီၤဖးဖီခိၣ်ဒုးတဲဝဲဒၣ်ခီမီမ့ၢ်အီၤလဲၤမ့ၢ်စံၣ်န့ၣ်, ဖဲမ့ၢ်အီၤလဲၤမ့ၢ်စံၣ်လီၤဝံၤလီၢ်ခံန့ၣ် ပှၤလၢကထီၣ်က့ၤပယီၤသုးခိၣ်ကျၢၢ်န့ၣ် အဝဲတၢ်ပဲာ်ထံနီၤဖးန့ၣ် တဲဝဲဒၣ်လၢ General စိုးဝင်း န့ၣ်ဝဲဒၣ် အဝဲဒၣ် စးလၢ 1962 န့ၣ် အဝဲကွဲးဒၣ်ဖဲအိၣ်လီၤအံၤ, လၢ နေဝင်း န့ၣ် ရူလၢစးလၢ 1962 န့ၣ် တုၤလၢ 1988 န့ၣ်ဒၣ်, အဝဲန့ၣ် အန့ၣ် နေဝင်း တသံလံမး, ဒီးပတဲလၢခံလၢဒီးအသးပှၢ်ထီၣ် အသးပှၢ်လီၤဒီး အဝဲစံၣ်လီၤက့ၤလီၤဒီး ထီၣ်က့ၤလၢအသီမး, ထီၣ်ဝဲလၢ SLORC SLORC ဝဲလၢ SPDC မးဝဲလဲၣ်န့ၣ်, ဒီးအဝဲကွဲးဝဲဖီခိၣ်န့ၣ် တဲဝဲဒၣ် အခီမီန့ၣ် သုးခိၣ်ကျၢၢ်န့ၣ် စံၣ်လီၤဝဲတဂၤတဂၤ သန်းဆွေ, သန်းဆွေ ထီၣ်လၢခံလီၤ သိန်းစိန်, သိန်းစိန် ထီၣ်လီၤ ဖါတံၢ်ထီၣ်ဂၤလၢဖါတံၢ်မ့ၢ်အီၤလဲၤကၠိခဲခဲမးနီၤ, ဒီးအဝဲတဲဒၣ်ဖါတံၢ်အီၤမ့ၢ်အီၤလဲၤမ့ၢ်စံၣ်လီၤန့ၣ်, ကွဲးဝဲဒၣ်လၢမ့ၢ်စံၣ်လီၤန့ၣ် ခဲခဲန့ၣ် ဖါတံၢ်မ့ၢ်အီၤလဲၤမ့ၢ်စံၣ်လီၤန့ၣ် အဝဲတဲဒၣ်လၢ General စိုးဝင်း မး ဝဲယကကွၢ်စူၣ်ဖဲ ယကဃုန့ၢ်သု စိုးဝင်း, စိုးဝင်း ကထီၣ်က့ၤဝဲအလီၢ်မး ခီမီန့ၣ် တဲဝဲဒၣ် General စိုးဝင်း, စိုးဝင်း ဒ်ယတထံၣ်ဘၣ် ယဖးဝံၤလၢလံမးဒၣ် ယဃုက့ၤမ့ၢ်ဘၣ်ယကပျးသု စိုးဝင်း, ဒီးအဝဲတဲစ့ၢ်ကီးဝဲလၢပယီၤမၤတၢ်ဃုထၢ မ့ၢ် 2026 ပယီၤမ့ၢ်မၤတၢ်ဃုထၢန့ၣ် အခီမီဒုးလၢကီၢ်မုၢ်နုာ်ဒုး အဝဲတဘၣ်သ့ၣ်ဒုးတတူၢ်လိာ်ဝဲဒၣ်တၢ်ဃုထၢန့ၣ်ဘၣ် နာ်က့မ့မ့ၢ်လၢကီၢ်အံၣ်ရှါမ့ၢ်ဂ့ၤ, တရူးမ့ၢ်ဂ့ၤ ရၢရှါမ့ၢ်ဂ့ၤဒုး အကတူၢ်လိာ်ဝဲလီၤမး ဒီးတၢ်ဂ့ၢ်ကီဒိၣ်ဘၣ် တၢ်ခီမီလၢကဲလၢပှၤတခံဒူၣ်န့ၣ် ကဲအဒုၣ်ဒါလီၤမးန့ၣ်, ကဲဝဲဒုၣ်ဒါလီၤဒီး ပမ့ၢ်ကွၢ်လၢ ကွဲးဝဲဂ့ၢ်လၢအံၤန့ၣ် ဖါတံၢ်မ့ၢ်အီၤလဲၤန့ၣ် ဖါတံၢ်မ့ၢ်အီၤလဲၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ အဝဲ July 3 သီ 1956 မးနီၤ, အိၣ်ဝဲဒၣ်လၢ မီၣ်ဘံၣ် လၢမကွ့မ့ၢ်န့ၣ်မးနီၤ, ဒီးဖါတံၢ်မ့ၢ်အီၤလဲၤန့ၣ် အဝဲထီၣ်ဝဲဒၣ် အဝဲထီၣ်ဝဲဒၣ်တၢ်သိၣ်တၢ်သီ, ထီၣ်ဝဲဒၣ်တၢ်သိၣ်တၢ်သီလၢ အဝဲဝ့ၢ်တကူၣ်အ university မးနီၤ, ဝ့ၢ်ဒီး ခံခါလီၤဒီး အဝဲဖျိထီၣ်ဒီးလဲၤဝဲတဆီတဆီဒီး ထီၣ်ဝဲဒၣ်လၢသုး academy လၢ ပြင်ဦးလွင် န့ၣ်မးနီၤ, ဒီးအဝဲဒၣ်န့ၣ် ဖဲ 1976 န့ၣ် ဖါတံၢ်မ့ၢ်အီၤလဲၤန့ၣ် အဝဲဖျိထီၣ်ဖဲန့ၣ်မးနီၤ, ဒီးလၢခံလီၤဒီး တဆီတဆီဒီးစးဖဲ 1977 န့ၣ် အဝဲ ထီၣ်ဝဲခိၣ်နၢ်တဆီတဆီတဆီမးဝဲန့ၣ် အလၢတၢ် BBC အတၢ်မၤနီၣ်မၤဃါပူၤန့ၣ် အိၣ်ကန့ၣ်မးနီၤ, အဃိန့ၣ်ဒီး ဖါတံၢ်မ့ၢ်အီၤလဲၤန့ၣ် ခဲခဲအံၤဒုးန့ၣ် မ့ၢ်အိၣ်ဖျဲၣ်ထီၣ်ဝဲလၢ 1956 ဒီး ခဲခဲ 2025 ဒီး ဖါတံၢ်မ့ၢ်အီၤလဲၤန့ၣ် အိၣ်ဝဲပှဲၤနံၣ်လံလဲၣ်န့ၣ် ခဲန့ၣ်မ့ၢ်ကွၢ်န့ၣ် 1956, 25, 2025, အဝဲန့ၣ်လၢ1956, 1956, 2025 ဒီး 1956, ဖါတံၢ်မ့ၢ်အီၤလဲၣ်န့ၣ် မ့ၢ်ကွၢ်လၢတၢ်မၤနီၣ်မၤဃါပူၤဒီး ခဲခဲဒီးအသးနံၣ်ကအိၣ်ဒၣ်လၢ69နံၣ်လဲၣ်န့ၣ်လံ. အလၢ2025 န့ၣ် 1956, အဝဲန့ၣ်သးနံၣ်ကအိၣ်ဝဲဒၣ်လၢ69နံၣ်လဲၣ်န့ၣ်လံမ့ၢ်နီၤ. အဝဲန့ၣ် ဖါတံၢ်မ့ၢ်အီၤလဲၣ်န့ၣ် မၤဝဲဒၣ်လၢန့ၣ်တခွ့တခွါလံမ့ၢ်နီၤ. 69နံၣ်ကတုၤလၢ70လီၤ အဝဲန့ၣ်ဒီး ဘၣ်သ့ၣ်သ့ၣ်ဒီး ခါဆူညါတၢ်ဃုထၢမ့ၢ်ကဲထီၣ်လီၤဒီး အဝဲကကဲထီၣ်က့ၤဝဲဒၣ်ကီၢ်ခိၣ်လွံၢ်နံၣ်အယဲၢ်နံၣ်လီၤဒီး အဝဲကအိၣ်ဘှံးယဲၢ်လီၤ. နယကွၢ်ပှၤဒီးညါဘီပဲာ်လဲၣ်ဒံးလီၤ. ဝဲလၢတၢ်မၤနီၣ်မၤဃါပူၤအီၤဒီး မ့ၢ်အီၤလဲၣ် born in 1956 ဒုးဒီး နဒွးသးန့ၣ်သးလါဝဲနုာ်လီၤလၢ69နံၣ်လံဒီး ညါပှၤထီၣ်လၢယဲၢ်မး အဝဲန့ၣ်မး ဒီး ပမ့ၢ်ကွၢ်ကဒါက့ၤဒီးဟီဒုန့ၣ် အဝဲအတၢ်ကွဲးဒိၣ်ဒီဒူၣ်နၤ, အကွဲးကွဲးဒိၣ်ဒီဒူၣ်လီၤ. ဘၣ်ဆၣ်သနာ်က့ဒုန့ၣ် တၢ်လၢအတဲဝဲလီၤတိၢ်လီၤဆီဒုတအိၣ်ဘၣ်. အိၣ်ဒၣ်တၢ်လၢ အခီမီဒုဒီး အဝဲဖါတံၢ်မၤလဲၣ် မ့ၢ်စံၣ်လီၤဒီး အဝဲတယာ်ဝဲဒၣ်လၢစိဝဲဒုကထီၣ်အလီၢ်မး, အတၢ်ပဲာ်ထံနီၤဖးအခိၣ်သ့ၣ်န့ၣ်ဒု လၢအဲၣ်ဒိးတဲပၠးသုန့ၣ်ဒု ဝံၤလီၤမး. ခီမီခဲခဲဒု အလၢစိဝဲလဲၣ် ပၠးသုလၢဖါတံၢ်စိဝဲ, ခီမီတၢ်ကွဲးန့ၣ်ဒီဒူၣ်ဝဲအဃိန့ၣ် နမ့ၢ်တဲပၠးဒု နကနၣ်ကဲဝဲလဲၣ်. အခီမီန့ၣ် မ့ၢ်အီၤလဲၣ်န့ၣ် and Commander in Chief မ့ၢ်စိဝဲမးနီၤ, ဒီး ဘၣ်သ့ၣ်သ့ၣ်စိဝဲမ့ၢ်သ့တမ့ၢ်ဘၣ်သ့မး ခီမီအဲၣ်ဒိးတဲဝဲဒၣ်လၢ ခဲခဲဒု ထံၣ်ဝဲဒၣ်ဒုဖျါလၢစိဝဲဒုကထီၣ်က့ၤမး မ့ၢ်အီၤလဲၣ်အလီၢ်မးနီၤ, ဒီး vice senior အဝဲစိဝဲမးနီၤ. အဃိန့ၣ်ဒီး အဝဲတဲစ့ၢ်ကီးဝဲဒၣ်တၢ်လၢပယီၤသုး, တၢ်လၢသုးန့ၣ် အဝဲတလဲၤဝဲဒ်သိးဃီသွါလီၤမး, ဒီးဖါတံၢ်မ့ၢ်အီၤလဲၣ်န့ၣ် အဝဲတလဲၤလၢဃီသွါတဝၢ်ဘၣ်. အခီပညီန့ၣ် ပှၤကဲခိၣ်ကဲနၢ်လၢပယီၤသုးလၢအသးပှၢ်န့ၣ်အီၤန့ၣ် အိၣ်ဒီဒူၣ်နၤ အဝဲတကဲထီၣ်ဘၣ်ခိၣ်နၢ်အပတီၢ်ဒ်သိးမးနၤ အဝဲန့ၣ် ကၢသပျၢ်ဝဲဒၣ်ပှၤခိၣ်ပှၤနၢ်ဒီဒူၣ်ညီမး ကွဲးဖဲန့ၣ်အိၣ်မး. အဃိန့ၣ်ဒီး တဲစ့ၢ်ကီးဝဲဖဲအဒိတၢ်ဃုထၢမ့ၢ်ကဲအီၤန့ၣ် အါတက့ၢ်လၢပှၤကတဲလၢ better than nothing လီၤမး ခီမီန့ၣ် အမ့ၢ်မၤတၢ်ဃုထၢဒီး မ့ၢ်သူၣ်ထီၣ်ဝဲအပဒိၣ်လၢ ပၣ်ဃုာ်ပၣ်ဃီဒီး ကမျၢၢ်ထံဖိကီၢ်ဖိတက့တခီန့ၣ်ဒီး အဂ့ၤဒိၣ်န့ၢ်ထဲသုးတခါဒံးမး ခီမီန့ၣ် အဝဲန့ၣ် အဝဲတဲဝဲယဲန့ၣ် ဒီးတၢ်တခါဒုးပှၤကွၢ်ဒီးသ့ၣ်ညါလီၤ. ပယီၤသုးမ့ၢ်မၤဝဲတၢ်ဃုထၢမ့ၢ်ဝံၤလံဘျီဒုဒီး အခီမီန့ၣ်ဒီး အထံရူၢ်ကီၢ်သဲးန့ၣ် ကဆီတလဲမဲာ်သးလီၤ. အဝဲန့ၣ်မးနီၤ အဝဲန့ၣ် ပဘၣ်သ့ၣ်ညါလၢပယီၤန့ၣ် အမၤဝဲယဲန့ၣ်ပိာ်မၤလီၤ. အမၤဝဲဒၣ်ယတဲပူၤလၢအတဲဝဲဒၣ်လၢ မၤဝဲဒၣ် democracy တကဲးကဲး အဝဲဒၣ်သုးတကဲးကဲး မၤ hybrid ဂၤန့ၣ် မၤမးမၤလီၤပယီၤ ပယီၤန့ၣ် အဂဲၤလိာ်ကွဲထံရူၢ်ကီၢ်သဲးန့ၣ် အိၣ်ဒၣ် hybrid ဝဲန့ၣ်လီၤ. တၢ်လီၤတိၢ်လီၤဆီလၢအဂၤန့ၣ် တအိၣ်ဘၣ်မးနီၤ မ့ၢ်လၢ အဝဲဂဲၤဝဲယဲန့ၣ်လီၤ ဂဲၤဒ်ဂဲၤကဒါဝဲယဲန့ၣ်လီၤ လဲၤတနံၣ်နံၣ်တလါလါတနံၣ်လါလါမးနီၤ. အဝဲန့ၣ်တခါအဲၣ်ဒိးတဲပၠးသု အဂၤတခါဂၤန့ၣ် အဂၤတခါန့ၣ် နဘၣ်ဃးလၢပှၤကညီသုး ပှၤကညီတၢ်လီၢ် ဒီးခဲခဲန့ၣ် ပကနၣ်ကဘၣ်လၢယသးလၢပှၤလဲၤထီၣ်ဝဲဒၣ်ယကပၠးန့ၢ်သုအံၤနီၤ အံၤန့ၣ် ကီၢ်ပယီၤ ကီၢ်ပယီၤ ပမ့ၢ်တဲမးလၢပကီၢ်သူလ့ၤဒုး အိၣ်ဖဲဖဲအံၤမးနီၤ အိၣ်ဖဲတၢ်တခွ့တခွီအံၤဒုး ကီၢ်သူလ့ၤန့ၣ် အဒိခဲခဲယသးပမၤပှၤလဲၤထီၣ်သ့ၣ်ဘီဘိန့ၣ် သုကွၢ်ဖဲသ့ၣ်ဘီဘိန့ၣ်ဖျါလီၤယၤ ကွၢ်သ့ၣ်ဘီဘိတၢ်လီၢ် သ့ၣ်ဘီဘိ သ့ၣ်ဘီဘိန့ၣ် သ့ၣ်ဘီဘိန့ၣ် ပယီၤသုးတၢ်လီၢ်န့ၣ်အိၣ်ဖဲအံၤဒီး သ့ၣ်ဘီဘိန့ၣ် လၢပှၤလဲၤထီၣ်ဝဲန့ၣ်န့ၣ် ပယီၤသုးတၢ်လီၢ်ဒံး ပယီၤသုးတၢ်လီၢ်ဖဲအံၤ ပှၤလဲၤထီၣ်ဝဲန့ၣ်မး သ့ၣ်ဘီဘိန့ၣ် သ့ၣ်ဘီဘိ သ့ၣ်ဘီဘိပယီၤသုးတၢ်လီၢ် ဖးထီဖးထီအံၤလီၤ ပယီၤသုးတၢ်လီၢ်မး အဃိန့ၣ်ဒီး နာ်က့တၢ်လီၢ်န့ၣ် အိၣ်ဒီဒူၣ်တဂ့ၤ ယသးလၢဝီၤလ့ၤ ဝီၤလ့ၤန့ၣ် ကပၠးသုဝီၤလ့ၤလဲၣ် ဟဲလီၤလၢအဖီလာ်လၢဝီၤလ့ၤအိၣ်လဲၣ် ဝီၤလ့ၤန့ၣ် ပယီၤသုးအိၣ်ဒံးတဲဝဲဒၣ် သ့ၣ်ဘီဘိမ့ၢ်ဝံၤလီၤန့ၣ် ဟဲလီၤက့ၤလၢဝီၤလ့ၤလဲၣ် ဝီၤလ့ၤန့ၣ် တဲဝဲပယီၤသုးတၢ်လီၢ်အိၣ်ဒံး ပယီၤသုးတၢ်လီၢ်န့ၣ် ဝီၤလ့ၤန့ၣ် ပယီၤသုးတၢ်လီၢ်ဝီၤလ့ၤဒုးအိၣ်ဖဲလဲၣ်တီၤလဲၣ်အီၤဒုး ယတဲတဘၣ်ဘၣ်န့ၣ်, ယဃုကွၢ်လဲၤလိာ်ယတထံၣ်ဘၣ်မ့ၢ်ဝဲ, အတဖျါလၢ Google Map ပူၤဘၣ်ခီဒုးတဲတဘၣ်ဘၣ်, ဝီၤလ့ၤန့ၣ် ဝီၤလ့ၤသုးတၢ်လီၢ်တအိၣ်မး တၢ်တခါဒုးသုးတၢ်လီၢ်တမ့ၢ်ဘၣ်, အဝဲသုးတၢ်လီၢ်န့ၣ် ယကွၢ်တနံၤယဖျါဘၣ်ယပျၢ်မး ပယီၤသုးတၢ်လီၢ်န့ၣ်ဝီၤလ့ၤ, မ့တမ့ၢ်ဘၣ်ဒီး အိၣ်ဝဲဒၣ်လၢအံၤ အဝဲဒၣ်ပယီၤသုးတၢ်လီၢ်မးအံၤ ပယီၤသုးတၢ်လီၢ်အံၤ, တၢ်တခါဃီဒုးန့ၣ် ဘၣ်ယၤဟဲလၢထံသၢလဲၤဘၣ် ထံသၢလဲၤဖဲ, အအံၤထံသၢလဲၤ ထံသၢလဲၤန့ၣ် ပယီၤသုးတၢ်လီၢ်ဖဲဖးဒိၣ်ဝဲဒီး, တပြဲၢ်ဘၣ်ပယီၤသုးတၢ်လီၢ်ဖျၢၣ်န့ၣ် အံၤထံသၢလဲၤ, ဟဲအိၣ်တုၤလ့ၣ်ဒံး ပယီၤသုးတၢ်လီၢ်န့ၣ် ပယီၤသုးတၢ်လီၢ်န့ၣ် အိၣ်တုၤလ့ၣ်န့ၣ် ပယီၤသုးတၢ်လီၢ်အိၣ်စဲးပြဲးစဲးပြဲးဖဲထံသၢလဲၤဝီၤလံၤတကွ့ၢ်တကွၢ်အံၤ ပယီၤသုးတၢ်လီၢ်န့ၣ် ပယီၤသုးတၢ်လီၢ်န့ၣ် မ့ၢ်ကွၢ်န့ၣ် ဖျါလီၤမးဝဲ အတၢ်လီၢ်န့ၣ် အိၣ်ဒီးကရံၣ်ကရံၣ်ကရံၣ်မး ဝီၤလ့ၤ ဝီၤလ့ၤဖဲ ဝီၤလ့ၤဖဲ ဝီၤလ့ၤ ဝီၤလ့ၤ မ့ၢ်ဘျီဒုးထံသၢလဲၤ သၢလဲၤ ထံသၢလဲၤအိၣ်ဖဲအံၤ ထံသၢလဲၤ အဝဲဒၣ်တၢ်လီၢ်သုးတၢ်လီၢ်ဖဲမး ပယီၤသုးတၢ်လီၢ်အိၣ်ဒီဒူၣ်ဒံးမး ယပျးသုတဘၣ်ခဲလၢာ်ဘၣ် မ့ၢ်လဲၣ် မ့ၢ်လၢပယီၤသုးတၢ်လီၢ်ဒုး ယတၢ်လီၢ်ယလဲၤတတုၤဘၣ်အဃိန့ၣ် ပယီၤသုးအိၣ်တၢ်လီၢ်ဖဲလဲၣ်တီၤဖဲလဲၣ်တီၤ ယလဲၤတယကွၢ်လီၤတဖျါတဘၣ်ခဲလၢာ်ဘၣ်. နတမံၤတမံၤဒုး တၢ်လီၢ်ပယီၤသုးတၢ်လီၢ်အိၣ်ဒီဒူၣ်ဒံး အဃိန့ၣ်ဒီး ယတဲထီဘိလီၤမး ပယီၤ ကီၢ်သူလ့ၤဒီတဘ့ၣ်အံၤန့ၣ် ကီၢ်သူလ့ၤဒီတဘ့ၣ်အံၤန့ၣ် ပတဲလၢကီၢ်သူလ့ၤပၣ်ဒီးထံထၣ်စွ့ယၤလၢပတဲညီနုၢ်ထံထၣ်စွ့ ကီးစွဲတဘၣ်ဘၣ် ထံထၣ်စွ့ဒီးပတဲမး စးထီၣ်ထံထၣ်စွ့န့ၣ် ကီၢ်သူလ့ၤဒီတဘ့ၣ်န့ၣ် လဲၤဝဲဒၣ်တုၤလၢအံၤန့ၣ် ဟဲဝဲဒၣ်ကကါအံၤနီၤ ကီၢ်သူလ့ၤန့ၣ် အဃိန့ၣ် ပယီၤသုးန့ၣ် ခဲလၢာ်ကၠီပျီန့ၣ် ကအိၣ်ဝဲဒၣ် အသုးတၢ်လီၢ်န့ၣ် အိၣ်ဝဲဒၣ်ယဲၢ်ကယၤဃၣ်ဃၣ်မးနီၤ အယဲၢ်ကယၤဃၣ်ဃၣ်န့ၣ် နမ့ၢ်ဒုးဝဲတနံၣ်တဖျၢၣ်တနံၣ်တဖျၢၣ်န့ၣ် ကတံာ်တာ်ဝဲနံၣ်ယဲၢ်ကယၤ နမ့ၢ်ဒုးဝဲဒၣ် တနံၣ်ခံဖျၢၣ်တနံၣ်ခံဖျၢၣ်န့ၣ် ကတံာ်တာ်ဝဲနံၣ်250 နမ့ၢ်ဒုးဝဲဒၣ် တနံၣ်န့ၣ်12ဖျၢၣ်န့ၣ် တလါတဖျၢၣ် ထီၣ်ပယီၤသုးတၢ်လီၢ်ထီၣ်တလါတဖျၢၣ် တလါတဖျၢၣ် တလါတဖျၢၣ်န့ၣ် အဝဲဒၣ်ကတံာ်တာ်ဝဲဒၣ် အနံၣ်20 တလါတဖျၢၣ်န့ၣ် တံာ်တာ်အနံၣ်20 အနံၣ်20နာ်က့အီၤဒုဒီး ဘၣ်သ့ၣ်သ့ၣ်ဒုဒီး ပယီၤသုးတၢ်လီၢ်ယသးလၢ တၢ်လီၢ်တနီၤနီၤဒု ခီဖျိလၢတၢ်မဲာ်ညါဒီးအိၣ်ဝဲဒီးကပဲာ်သးဒီးကအိၣ်မး အဃိန့ၣ်ဒီး ပယီၤသုးခဲခဲဒီး အဝဲအတၢ်လီၢ်ဒုလၢယဲၢ်ကယၤဒုတအိၣ်လၢၤဘၣ်. နာ်က့အစှၤကတၢၢ်ဒု စးထီၣ်ဒီတဘ့ၣ်ဒု အစှၤကတၢၢ်ဒုခံကယၤဒုအိၣ်ဒံး ဆိကမိၣ်ကအိၣ်ဒံးလၢခံကယၤ ခံကယၤမ့ၢ်အိၣ်ဒၣ်တကယၤဘျဲၣ်န့ၣ်အိၣ်လီၤတံၢ်လီၤမး အဝဲတကယၤဘျဲၣ်န့ၣ်လီၤတံၢ်လီၤ. အဝဲန့ၣ်ဒု အဝဲန့ၣ်တၢ်တခါလၢပဘၣ်သ့ၣ်ညါမးနီၤ. တၢ်အံၤကီဒုဒီး အဝဲအံၤဒုတမ့ၢ်ဒၣ်တၢ်အဲၣ်ဒိးတဲပျးသုတခါလီၤမးနီၤ. ဒီးပမ့ၢ်ကွၢ်ကဒီးခဲအံၤဒုန့ၣ် အဂၤတခါယအဲၣ်ဒိးပျးသုကဒါဒီးလၢ အဂၤတခါကီဒုန့ၣ် ကပျးကဒါကသုတၢ်ဂီၤလီၢ်လံၤလၢ အဝဲဒၣ် လၢအဝဲဒၣ်ယတၢ်ဂီၤလီၢ်လံၤဧါ, ပကက့ၤပျးသုလၢ တၢ်တခါလၢယအဲၣ်ဒိးတဲပျးက့ၤသုတကဲတမှဲၤလီၤဒိၣ်ထီလၢၤဘၣ်. ဘၣ်ဃးဒီးလၢ ဘၣ်ဃးဒီးလၢအဝဲဒၣ် ဘၣ်ဃးဒီးလၢကပျးသုလၢတၢ်ဂ့ၢ်တခါလၢ ဘၣ်ဃးလၢထံရူၢ်ကီၢ်သဲးတၢ်ဂ့ၢ်တၢ်ကျိၤတကဲတမှဲၤမးနီၤ. ထံရူၢ်တၢ်ကျိၤတၢ်သဲးကီၢ်တကဲတမှဲၤန့ၣ် က့ၤဃုကွၢ်န့ၢ်က့ၤသုဖဲအဃိန့ၣ်ဒီး ယဆိကမိၣ်န့ၣ် အဝဲဒၣ်အဲၣ်ဒိးတဲပျးဖဲတကဲတမှဲၤမး အဲၣ်ဒိးတဲပျးန့ၢ်သုတကဲတမှဲၤ ဃုက့ၤမ့ၢ်ကဘၣ်ဒံးဧါသ့ၣ်ညါဘၣ်. အီၤလၢအဂၤတမံၤဒီး လံာ်တဘ့ၣ်လၢအဝဲဒၣ်သရၣ်လါကပီၤ သရၣ်လါကပီၤ အကွဲးလံာ်တဘ့ၣ် အကွဲးလံာ်တဘ့ၣ်န့ၣ် ကီၢ်သူလ့ၤ path forward အဝဲ ကီၢ်သူလ့ၤ ကွဲးလၢအဝဲ the path forward မး ကီၢ်သူလ့ၤဂၤဒီးအဝဲန့ၣ် ခီပပှၤကညီဖိပဘၣ်ကြၢးစၢၤဖးလံာ်မး ဖးလံာ်မ့ၢ်အါဒီး ဟ့ၣ်ဂံၢ်ဟ့ၣ်ဘါလိာ်သး အဝဲကွဲးဝဲဒၣ်ဒုးဂ့ၤမး ပှၤကွဲးလံာ်ထံဆးလီၤ. ဒီးလၢအပူၤကွံာ်နာ်ယဲယကွဲးတဘ့ၣ်ယဲမး နာ်ယကွဲးနာ်ယတထံၣ်လၢပှၤဖးယဲဘၣ်. အဃိန့ၣ်ဒီး အဝဲကွဲးဝဲဒီး ပဘၣ်ဟ့ၣ်ဂံၢ်ဟ့ၣ်ဘါမး အဃိန့ၣ် ပှၤကညီဖိန့ၣ် ကဘၣ်မၤလိသးလၢတၢ်ဖးလံာ်ဖးလဲၢ် တၢ်ကွဲးလံာ်ကွဲးလဲၢ်ဝဲန့ၣ် ကဘၣ် ပှၤကညီဖိန့ၣ် ကဘၣ် improve အဖးဒိၣ် ကဘၣ်တၢ်မ့ၢ်လၢတၢ်လၢပှၤလၢ ပပှၤကညီဖိန့ၣ် ခီဖျိလၢပတအိၣ်ဒီး mastermind ဘၣ်န့ၣ် ခီဖျိလၢတၢ်ကွဲးလံာ်ကွဲးလဲၢ်န့ၣ် စှၤ တၢ်ဖးလံာ်ဖးလဲၢ်စှၤ ဘၣ်သ့ၣ်သ့ၣ်မးနီၤ. အဃိန့ၣ် ပှၤလၢအအိၣ်ဒီးထံကီၢ်လၢအိၣ်ဒီး mastermind သ့ၣ်တဖၣ်န့ၣ် အတၢ်ကွဲးလံာ်ကွဲးလဲၢ်အါ အတၢ်ဖးလံာ်ဖးလဲၢ်အါ အဃိန့ၣ် ပှၤမ့ၢ်ထီၣ်အသးလၢကၠိသ့ၣ်တဖၣ်န့ၣ် လီၤဆီဒၣ်တၢ်လၢအိၣ်ဒီးတၢ်ကွဲးလံာ်ကွဲးလဲၢ်လၢပှၤကၠိတဂၤန့ၣ် ကဘၣ်ကွဲးလံာ်တဘ့ၣ်ယါန့ၣ်အိၣ်မး ဒ်သိးလၢအမဲရကၤန့ၣ် ကၠိတနီၤနီၤမၤဝဲ university နီၤမၤဝဲမး အဃိန့ၣ် အဝဲပသရၣ်လါကပီၤကွဲးလံာ်တဘ့ၣ်ဒုးကနၤလီၤ. အဃိန့ၣ်ဒီးပှၤလၢဖးဝဲဘၣ်သ့ၣ်တဖၣ်အီၤဒုးဒီး အဝဲမ့ၢ်ပှ့ၤဖးဒုးတကမၣ်ဘၣ်မး ခီမီပှၤကညီဖိန့ၣ် ပအိၣ်ဒံးဒံးဒုးပတကဲထီၣ်ဘၣ်မး အဲၣ်ဒိးတဲန့ၣ် တနံၣ်နံၣ်ဒီး တနံၣ်နံၣ်ဒီး အဝဲဒၣ်အခီၣ်ထံးမးမးဒုးနမၤတပ့ၢ်လၢၤဘၣ် ပှၤကညီတၢ်အိၣ်သးန့ၣ်ဒုး အဃိန့ၣ် အဝဲကွဲးလံာ်ဒုးတစိဘၣ် ဒီးလၢသုကထံၣ်လီၤဝဲဒၣ် အဝဲယပာ်လီၤဝဲဆူၣ်ဆူၣ်ဘၣ်ဃးလၢကီၢ်သူလ့ၤ အဝဲကီၢ်သူလ့ၤ အဝဲတၢ်ဘျၢသဲစးခိၣ်သ့ၣ်မးဝဲ The Constitution of a Republic ကီၢ်သူလ့ၤ ယပာ်လီၤဝဲန့ၣ်အီၤဒုးဒီး ဒ်သိးပသ့ၣ်ညါအသိးလီၤ ခဲခဲန့ၣ် ခီဖျိလၢယသး KNU န့ၣ် တဂဲၤဆၢထၢၣ်လၢထံသဘျ့ကီၢ်သဘျ့ဘၣ်ဒီး အဂဲၤဆၢထၢၣ်ဝဲလၢ ကီၢ်ပယီၤတၢ်အိၣ်ဃုာ်အီၣ်ဃုာ်အဃိန့ၣ်ဒီး ဒ်သိးလံာ်လၢတၢ်ကွဲးသ့ၣ်တဖၣ်န့ၣ် မ့ၢ်ဒၣ်တမ့ၢ်ဒၣ် KNU တၢ်ကွဲးဘၣ်မး မ့ၢ်ဒၣ်ပှၤလၢတၢ်ချၢလီၤ. အဃိန့ၣ်ဒီး မ့ၢ်တၢ်ချၢဝဲဒီး ပပာ်ဖျါန့ၢ်သုတသ့ဘၣ်. ဒီးအဝဲဒၣ်ပှၤဟ့ၣ်ဒုး ပှၤဟ့ၣ်ပျးဝဲတက့တခီဒီး ပပျးသုတက့တခီအံၤလီၤ. ခီမီန့ၣ် ပမ့ၢ်တဲတၢ်ကတိၤလၢတၢ်တတူၢ်လိာ်ဘၣ်မ့ၢ်နီၤ ဘၣ်မ့ၢ်လၢတၢ်ကွဲးထံရူၢ်ကီၢ်တၢ်ကွဲးဝဲန့ၣ် တမ့ၢ်လၢတၢ်ကွဲးလၢကီၢ်ပယီၤ federal လၢကီၢ်သူလ့ၤန့ၣ် ကအိၣ်ဃုာ်အီၣ်ဃုာ်လၢကီၢ်ပယီၤမ့ၢ် တၢ်ကွဲးဝဲန့ၣ် ကဲဝဲ Republic of ကီၢ်သူလ့ၤန့ၣ် ကဲထီၣ်ထံကီၢ်လၢလီၤဆီတဘ့ၣ် အတၢ်ဘျၢသဲစးခိၣ်သ့ၣ်မ့ၢ် လံာ်သ့ၣ်တဖၣ်တၢ်ကွဲးအီၤ ဘၣ်ဆၣ်သနာ်က့န့ၣ် ခီဖျိလၢ ပှၤတတူၢ်လိာ်ဘၣ်အဃိဒီး တၢ်တရၢလီၤဘၣ် ဒီးပသ့ၣ်ညါဘၣ်တက့တခီဒီး ပပာ်ဘၣ်တက့တခီလီၤမ့ၢ်. ခီဖျိလၢပှၤ သုမ့ၢ်ထံၣ်လၢ KNU ထုးထီၣ်ဝဲန့ၣ် အိၣ်လီၤ KNU ထုးထီၣ်ဝဲဒၣ်န့ၣ် ကဲဝဲဒၣ်လၢ federal တၢ်မ့ၢ် တမ့ၢ်လၢထံသဘျ့ကီၢ်သဘျ့တၢ်ဘၣ်. နာ်က့ဒီးပှၤလၢ အဝဲကွဲးတၢ်ခဲဒုး ကဲဝဲလၢထံသဘျ့ကီၢ်သဘျ့တၢ် အဒိအံၤ ကၢ်သိးတၢ်ကွဲးယဲဒၣ်န့ၣ် အဝဲန့ၣ် ကွဲးဝဲဒၣ်အံၤထံၣ် ကီၢ်သူလ့ၤ အဂ့ၢ်ခီၣ်ထံး တၢ်ဘျၢသဲစးခိၣ်သ့ၣ်မ့ၢ်နီၤ the Constitution of Republic ကီၢ်သူလ့ၤ ကွၢ်မ့ၢ်သူတၢ်ကတၢၢ် the Republic ကီၢ်သူလ့ၤယါန့ၣ် အဝဲထံသဘျ့ကီၢ်သဘျ့တၢ်မၤလီၤ. အဝဲတမ့ၢ်လၢ federal တမ့ၢ်လၢတၢ်အိၣ်ဃုာ်အီၣ်ဃုာ်ယါသိးလၢ အဝဲဒၣ် KNU ကွဲးဝဲမ့ၢ် KNU ကွဲးဝဲန့ၣ် KNU ကွဲးဝဲခီဒုးသ့ၣ်ယထံၣ်န့ၣ် တမ့ၢ် KNU ကွဲး အဝဲဒၣ်လၢ အမၤသကိးဝဲဒၣ်ဒီးကလုာ်လၢအဂၤယါသိး ယိၤဒိၣ်မ့ၢ် ယထံၣ်အကွဲးဝဲလၢ federal တၢ်န့ၣ် အိၣ်တဘ့ၣ်ခံဘ့ၣ်ယဲမ့ၢ် ယဖးဘၣ်ခံဘ့ၣ်သၢဘ့ၣ်ယဲနာ်က့န့ၣ် အဝဲန့ၣ်တမ့ၢ်လၢထံသဘျ့ကီၢ်သဘျ့အတၢ်ဘၣ်. ကဲဝဲဒၣ်လၢ ကအိၣ်ဃုာ်အီၣ်ဃုာ်ဒီးကီၢ်ပယီၤ federal အိၣ်ခီမီကီၢ်သူလ့ၤန့ၣ်မ့ၢ် အိၣ်ဝဲဒၣ်လၢ federal အိၣ်ဝဲဒၣ်လၢကီၢ်ပယီၤပူၤလီၤ. အတအိၣ်ဝဲဒၣ်လၢထံသဘျ့ကီၢ်သဘျ့ အဝဲန့ၣ် ပှၤကွဲးဒၣ်ဒ်ကွဲးဒၣ်လၢထံသဘျ့ကီၢ်သဘျ့ ခီမီကသူၣ်အသးဒီးထံကီၢ်တဘ့ၣ် အိၣ်ဒီးတၢ်ဘျၢသဲစးခိၣ်သ့ၣ်မ့ၢ်နီၤ. အဝဲန့ၣ်တၢ်ကွဲးအီၤလၢတၢ်ချၢကဲဝဲလၢတၢ်ချၢလီၤမ့ၢ် တမ့ၢ်ပှၤလၢအိၣ်လၢတၢ်ကိးပှၤဒီး တၢ်တတူၢ်လိာ်ဘၣ်မ့ၢ် မ့ၢ်တဲတၢ်ကတိၤလၢ ဘၣ်ဆၣ်သနာ်က့ဒုးဒီး ပှၤလၢအဂဲၤလိာ်လၢထံသဘျ့ကီၢ်သဘျ့တဖၣ်အီၤဒုးဒီး သးတဆံးဘၣ် ကျဲးစၢးကွဲးဝဲ ကျဲးစၢးမၤဝဲဒီးလဲၤမ့ၢ် ကၠီ ဒီးနာ်က့ဒီး တဲတဘၣ်ဘၣ်မ့ၢ် မ့ၢ်ကတၢၢ်ယဲလဲၣ်ခါဆူညါဒုး ခီမီန့ၣ် တၢ်လၢတၢ်ထံၣ်တလီၤဘျီဘၣ်န့ၣ် နမၤဘၣ်ဖးကီယဲမ့ၢ် အဝဲတဒူၣ်အီၤဒုးကမၤလၢကီၢ်ပယီၤတၢ်အိၣ်ဃုာ်အီၣ်ဃုာ် အဝဲတဒူၣ်အီၤကမၤလၢ အဝဲ ထံသဘျ့ကီၢ်သဘျ့အဃိန့ၣ်ဒီး တဂၤနၤမ့ၢ်ဆူၣ်ဆူၣ်ယၤမ့ၢ်ဆူၣ်ဆူၣ်ဒီး ခါဆူညါယဆိကမိၣ် ပှၤကညီဖိန့ၣ် ကဘၣ်ဒုးလိာ်သးသ့လီၤမ့ၢ် အဒိပှၤလၢထံသဘျ့ကီၢ်သဘျ့ဒူၣ်ဒီးအဂံၢ်မ့ၢ်ဆူၣ်ယဲ ပှၤလၢကအိၣ်ဃုာ်အီၣ်ဃုာ်ဒီးကီၢ်ပယီၤ ပကိးလၢ federal ဘၣ်မၤဒူၣ်န့ၣ် အဂံၢ်ဘါမ့ၢ်ဆူၣ်ယဲဒီး ခါမ့ၢ်ပှၤကညီ ခါဆူညါန့ၣ် အမၤန့ၢ်ဝဲတၢ်သးလီၤပလီၢ်မ့ၢ်တန့ၢ်ဘၣ်ဒီး အဂံၢ်မ့ၢ်ဆူၣ်ဒ်သိးဒုးလိာ်သးသ့မ့ၢ် မ့ၢ်လၢပှၤတကလုာ်ဃီဒုးလိာ်သးန့ၣ် ပထံၣ်အိၣ်ဒီဒူၣ်ဒီထၢ မ့ၢ်ကလၢထံကီၢ်သဲး အဃိန့ၣ် တၢ်လၢယအဲၣ်ဒိးက့ၤပျးတနံၤအံၤဒုန့ၣ် အခီမီန့ၣ် တၢ်လၢကီၢ်ပယီၤဒီဘ့ၣ်န့ၣ် အတၢ်အိၣ်သးန့ၣ် ပသ့ၣ်ညါတၢ်လီၤ. ကီၢ်ပယီၤဒီတဘ့ၣ်န့ၣ် အတၢ်အိၣ်သးန့ၣ် ကိးဒၣ်လၢကိးလၢဝဲကိးလၢ political industry complex တၢ်မၤအီၣ်ထံရူၢ်ကီၢ်သဲးမုၢ်ကျိၤဝဲၤကွာ်အဝဲန့ၣ် ကီၢ်ပယီၤတၢ်န့ၣ် အိၣ်တ့ၢ်အိၣ်လၢတၢ်တခါကိးပူၤမးမးလီၤ. ခီမီန့ၣ် နမ့ၢ်ဟးသူဝဲတၢ်ကတိၤယဲသိးလၢ federal မ့ၢ်ဂ့ၤ democracy မ့ၢ်ဂ့ၤ အဝဲဒၣ်တၢ်သ့ၣ်တဖၣ်န့ၣ်န့ၣ် အဝဲကဲဝဲဒၣ်ကီၢ်ပယီၤထံရူၢ်ကီၢ်သဲးလီၤမး. အဃိန့ၣ်ဒီးအဝဲအံၤန့ၣ် ပှၤကညီတၢ်န့ၣ် အဒိခဲခဲန့ၣ် ပယီၤအ့ၣ်လိာ်သးတဝီမ့ၢ်ဝံၤလီၤန့ၣ် ပှၤမ့ၢ်က့ၤမၤကဒါဝဲလၢ peace industry complex လီၤ. ခဲခဲန့ၣ် လၢပှၤအ့ၣ်လိာ်သးဆၢကတီၢ်ခါ အဝဲလီၤတဲာ်ဒၣ်လၢ military industry complex ကဲဝဲလၢတၢ်ဒုးတၢ်ယၤဆၢကတီၢ် ခီမီတၢ်ဒုးတၢ်ယၤဒီးမ့ၢ်ပတုာ်သးလီၤက့ၤကဒီးလၢတၢ်မုာ်တၢ်ခုၣ်လီၤမး. တၢ်ဒုးတၢ်ယၤတၢ်မုာ်တၢ်ခုၣ် တၢ်ခုၣ်တၢ်ဒုးတၢ်ယၤလီၤမး. ခီမီကီၢ်ပယီၤတၢ်အိၣ်သးန့ၣ် အအူတရံးသးယဲလီၤမး. မ့ၢ်ဘျီန့ၣ် ပှၤလၢအဂၤရဲၣ်န့ၣ် မၤအီၣ်ဝဲဒၣ်ထံရူၢ်ကီၢ်သဲး မၤအီၣ်ဝဲဒၣ်ကီၢ်ပယီၤထံရူၢ်ကီၢ်သဲး ဒီးလဲၤဝဲတကၠိတကၠိတကၠိ ပတဲလၢပှၤတကၠိလဲၤတကၠိဟဲယဲမး. အဝဲန့ၣ်ကသုးဒိၣ်ထီၣ်န့ၢ်သုကဲး ဝဲသုးဒိၣ်အယဲဝဲန့ၣ်တကွၢ်အံၤကိးဝဲဒၣ်လၢ ဝဲန့ၣ် political industry complex ကီၢ်ပယီၤန့ၣ် ပှၤမၤအီၣ်ထံရူၢ်ကီၢ်သဲးသ့ၣ်တဖၣ်အိၣ်မး. တၢ်လၢပှၤမၤအီၣ်ထံရူၢ်ကီၢ်သဲးန့ၣ် အိၣ်လၢကီၢ်ခီဘ့ၣ်ဒဲးလီၤမး. နတဘျီတခီၣ်န့ၣ် အကဲထီၣ်တၢ်ဒုးတၢ်ယၤတၢ်အ့ၣ်လိာ်ဝါလိာ် အိၣ်တဘျီတခီၣ်ဒုဒီး နၢ်ပၢၢ်လိာ်သးဒီး မၤဝဲတၢ်သးလီၤဘျီန့ၣ်မး. အခီပညီဒီး ကီၢ်ပယီၤအဝဲန့ၣ် ကီၢ်ပယီၤမၤအီၣ်ထံရူၢ်ကီၢ်သဲးန့ၣ် အဝဲဟဲလီၤတဲာ်ဝဲဒၣ်လၢ peace industry complex ခီမီန့ၣ် အမ့ၢ်တအ့ၣ်လိာ်သးဝါလိာ်သးလီၤဘျီဒီး ခီမီအိၣ်က့ၤဒၣ်လၢတၢ်မုာ်တၢ်ခုၣ် ပှၤမၢမၤဝဲတၢ်မုာ်တၢ်ခုၣ်တဲသကိးဒၣ်သ့ၣ်ညါဘၣ်မး. အဒိအဒိဒီးတဲသကိးဒၣ်မ့ၢ်တန့ၢ်ဘၣ်ဒီး လဲၤဝဲဒၣ်လၢ industry complex ဒုးလိာ်သးယၤလိာ်သးလီၤ တၢ်ဆါအီၣ်ပှ့ၤအီၣ်ဝဲတၢ်စုကဝဲၤသ့ၣ်တဖၣ်မးနီၤ. အဃိန့ၣ်ဒီး ပှၤကညီတၢ်န့ၣ် အဝဲကီၢ်ပယီၤတၢ်အိၣ်သးန့ၣ် လဲၤလီၤတဲာ်ဝဲလၢန့ၣ်ဒီး ပှၤကညီတၢ်ပၢၢ်ဆၢနာ်က့န့ၣ် ဟဲလီၤတဲာ်ဝဲလၢတၢ်သၢခါကိးပူၤက့လီၤ. ခီမီန့ၣ် တမံၤတမံၤဂ့ၤန့ၣ် အစံၣ်တပူၤဘၣ်မး. ခဲခဲန့ၣ် ကီၢ်ပယီၤထံရူၢ်ကီၢ်သဲးန့ၣ် မ့ၢ်က့ၤဘၣ်လီၤထီၣ်တကဲး ကီၢ်ပယီၤထံရူၢ်ကီၢ်သဲးမ့ၢ်အိၣ်ဂၢၢ်ထီၣ်က့ၤတကဲးဒီးန့ၣ် ကလီၤတဲာ်ကဒါလၢ peace industry complex လီၤ. ပှၤကမၢမၤတၢ်မုာ်တၢ်ခုၣ် ပှၤမၢထံသကိးတဲသကိးတၢ်လီၤမး. ဒီးထံသကိးတဲသကိးတၢ်မ့ၢ်တန့ၢ်ဘၣ်ဒီး တၢ်ဂ့ၢ်ကီမ့ၢ်အိၣ်ဒီး ကလဲၤကဒါလၢ military industry complex ကလဲၤကဒါလၢတၢ်မၤလဲၤမၤကၤအီၣ်တၢ်ဒုးတၢ်ယၤ တၢ်ဆါအီၣ်တၢ်စုကဝဲၤသ့ၣ်တဖၣ်မးနီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ ပှၤကညီဖိလၢပဘၣ်သ့ၣ်ညါမး. အဃိန့ၣ်ဒီး ကျဲဟးထီၣ် တၢ်သံကွၢ်ကျဲဟးထီၣ်အိၣ်ဘၣ် ကျဲဟးထီၣ်အိၣ်တဘျုးဘိညါနမ့ၢ်ကွၢ်ခဲန့ၣ် ကျဲဟးထီၣ်အိၣ်န့ၣ် ကျဲဟးထီၣ် မ့ၢ်တအိၣ်ဘၣ်နာ်က့န့ၣ် အိၣ်လၢကျဲတီၤလိၤသ့မး. အဒိကျဲဟးထီၣ်န့ၣ် အဒိနမ့ၢ်အဲၣ်ဒိးလဲၤဟးထီၣ်ဝံၤလၢ တၢ်သ့ၣ်တဖၣ်န့ၣ် အကိးပူၤန့ၣ် အဒိ ဂဲၤဆၢထၢၣ်ဂ့ၤလၢထံသဘျ့ကီၢ်သဘျ့ ဂဲၤဆၢထၢၣ်ထံသဘျ့ကီၢ်သဘျ့လီၤ မၤပိာ်ထွဲတၢ်နဲၣ်ကျဲတဆီတဆီထံသဘျ့ကီၢ်သဘျ့ ခီမီန့ၣ် နမၤဂ့ၤလၢ အလီၢ်မ့ၢ်အိၣ်လၢနဘၣ်ဘူၣ်ဘၣ်တၢ်သဘျ့ ဘူၣ်ဘၣ်တၢ်သဘျ့ အဝဲန့ၣ်မ့ၢ်ကျဲဟးထီၣ်တဘိမး. အဃိဒီး နမ့ၢ်တဟးထီၣ်လၢကျဲဟးထီၣ်လၢအဂၤအီၤဒုန့ၣ် မ့ၢ်တအိၣ်ဘၣ်အီၤဒုဒီး အဒိနမ့ၢ်အဲၣ်အိၣ်ဒီးအိၣ်ဂၢၢ်ဝဲတၢ်ဘၢၣ်စၢၤန့ၣ် နမၤဒ်သိးလၢ DKBA မ့ၢ် PC မ့ၢ် BGF မၤဝဲန့ၣ် အဝဲန့ၣ်မ့ၢ်ကျဲတဘိလၢကျဲအိၣ်လၢတၢ်ဘၢၣ်စၢၤ ခီမီန့ၣ် တဟးထီၣ်ဘၣ် တက့ၤနုာ်ဘၣ် အိၣ်ဝဲတၢ်ဘၢၣ်စၢၤဒီး ခီမီဒီသးယၢ်ကီယၢ်ကီ အဝဲန့ၣ်မ့ၢ်စ့ၢ်ကီးကျဲလၢအဂ့ၤတဘိမး. နကွၢ်လၢ long term မး လၢအကတီၢ်ယံၤအဂီၢ်န့ၣ် အကဲဘျုးကဲဖှိၣ်မး တၢ်သ့ၣ်တဖၣ်န့ၣ် အဝဲဒၣ်ကတီၢ်ယံၤအဂီၢ်န့ၣ် ဒ်သိးလၢ အဝဲနီၣ်ဂံၢ်ခံန့ၣ် နီၣ်ဂံၢ်သၢန့ၣ် လၢအကတီၢ်ယံၤန့ၣ် ကဲဘျုးကဲဖှိၣ် အဝဲမးနီၤ. နာ်က့ဒီး လၢနီၣ်ဂံၢ်တၢနာ်က့န့ၣ် အကတီၢ်ယံၤန့ၣ် ကဲဘျုးကဲဖှိၣ်ယ့ၣ်လီၤ. နာ်က့လၢအကတီၢ်ဘူးဒီး ဘၣ်သ့ၣ်သ့ၣ်ဒီး နကကွၢ်ဆၢၣ်မဲာ်ဘၣ်တၢ်ကလုာ်ကလုာ်မး. နာ်လၢအကတီၢ်ယံၤအဂီၢ်န့ၣ် အဝဲကဲဘျုးကဲဖှိၣ် အဂၤတမံၤအီၤဒုဒီး နမ့ၢ်တလဲၤလၢထံသဘျ့ကီၢ်သဘျ့ဒီး နမ့ၢ်မၤနီၣ်ဂံၢ်ခံန့ၣ် နီၣ်ဂံၢ်သၢန့ၣ် နာ်က့န့ၣ် လၢအကတီၢ်ယံၤ မၤဘူးထီၣ် လၢအကတီၢ်ယံၤအဂီၢ်န့ၣ် နာ်က့န့ၣ် ကဲဘျုးကဲဖှိၣ်က့မး. ဘၣ်မနုၤလဲၣ် တၢ်လၢတၢ်ခဲလၢာ်န့ၣ် ပှၤဟီၣ်ခိၣ်ဖိန့ၣ် အကတီၢ်ယံၤ တၢ်ပှၤဟီၣ်ခိၣ်ဖိတၢ်အိၣ်မူန့ၣ် တၢ်အီၣ်တၢ်အီ တၢ်အိၣ်တၢ်ဆိး ဒီး တၢ်အီၣ်တၢ်အီဒီး တၢ်အိၣ်ဆိး တၢ်အိၣ်တၢ်ဆိးဒီးတၢ်ဂၢၢ်တၢ်ကျၢၤမ့ၢ်အိၣ်န့ၣ် ပှၤဟီၣ်ခိၣ်ဖိန့ၣ် တၢ်အိၣ်မူန့ၣ် လဲၤထီၣ်လဲၤထီလီၤမး. အဒိ အဃိန့ၣ် မ့မ့ၢ်ယဲတဂၤလၢယတၢ်ဆိကမိၣ်န့ၣ်မး လၢတဂၤလၢယတၢ်ဆိကမိၣ်န့ၣ် ပပှၤကညီန့ၣ် ကျဲအိၣ်ခံဘိလၢကဘၣ်ဃုထၢဝဲ လဲၤလၢထံသဘျ့ကီၢ်သဘျ့ မ့တမ့ၢ်ဘၣ်န့ၣ် မၤဒ်သိး DKBA PC BGF မၤဝဲန့ၣ် အဂ့ၤကတၢၢ်လီၤ. အိၣ်ဝဲတၢ်ဘၢၣ်စၢၤန့ၣ် ခီမီ ပှၤပယီၤန့ၣ် ပဘၣ်သ့ၣ်ညါလၢပယီၤန့ၣ် တအ့ၣ်လိာ်သးကတၢၢ်ဖဲတၢ်တဘျီဘၣ်. ခါဆူညါန့ၣ် ပယီၤကအ့ၣ်လိာ်သးတဘျုးဘျီဒံး. အဃိန့ၣ်ဒီး နမ့ၢ်အိၣ်လၢတၢ်ဘၢၣ်စၢၤဟီဒုန့ၣ် ခီမီန့ၣ် ယတဒုးသုဘၣ် သုတဘၣ်ဒုးယၤဘၣ် နသုမ့ၢ်ဒုးယၤဒီးယခးသုလီၤ. အဝဲန့ၣ် အကဲဘျုးလၢကမျၢၢ်အဂီၢ်မး. အဝဲန့ၣ် လၢခါဆူညါတၢ်ကတီၤသးအဂီၢ်န့ၣ် အဝဲအကဲဘျုးကဲဖှိၣ်ယၤ နမ့ၢ်အိၣ်လၢနီၣ်ဂံၢ်တၢန့ၣ် နမ့ၢ်အိၣ်လၢနီၣ်ဂံၢ်တၢအဂီၢ်န့ၣ် နတမ့ၢ်တမၤတၢ်ပတုာ်တၢ်ခးဒီးပယီၤဘၣ်, နမ့ၢ်တက့ၤလၢပယီၤအအိၣ်ဘၣ်, နမ့ၢ်တလဲၤတဆူထံသဘျ့ကီၢ်သဘျ့န့ၣ် အလဲၤဝဲဒၣ် နၤခးယၤခး နၤစံၣ်ယၤစံၣ် နၤလဲၤယၤလဲၤလီၤဒီး ဘၣ်ဒိဆါလၢထံဖိကီၢ်ဖိကမျၢၢ်မး, အဝဲဘၣ်ဒိဆါထံဖိကီၢ်ဖိကမျၢၢ်, အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါလၢထံဖိကီၢ်ဖိန့ၣ် ပှၤတဒူၣ်လၢဘၣ်ကွၢ်ဆၢၣ်မဲာ်တၢ်လဲၤကိးလီၤ. ဒီးအဝဲန့ၣ် ယဆိကမိၣ်တၢ်အိၣ်လၢနီၣ်ဂံၢ်တၢဒီးအတဂ့ၤဘၣ်မး, အိၣ်ဒီးယုၢ်ဒုးအတဂ့ၤဘၣ်မး လၢထံဖိကီၢ်ဖိကမျၢၢ်အဂီၢ်န့ၣ်, အိၣ်ဒီးယုၢ်ဒုးတဂ့ၤဘၣ် နီၣ်ဂံၢ်တၢန့ၣ်, နာ်က့ဒီးလၢနီၣ်ဂံၢ်လွံၢ်မး မ့ၢ်တဲလဲၣ်, နီၣ်ဂံၢ်လွံၢ်န့ၣ်လဲၤန့ၣ်တညီက့ဘၣ် ပယီၤမ့ၢ်အ့ၣ်လိာ်သးလီၤ နဘၣ်အ့ၣ်လိာ်က့ၤသးအ့ၣ်လီၤ အကဲတၢ်ဂ့ၢ်ကီတခါယံၤတယၤ, အဃိန့ၣ် နအိၣ်နီၣ်ဂံၢ်တၢဒီးတညီ နအိၣ်နီၣ်ဂံၢ်လွံၢ်အတညီဘၣ်, အဃိန့ၣ် တၢ်လၢကျဲညီကဒိၣ်ကတၢၢ်န့ၣ် အိၣ်နီၣ်ဂံၢ်ခံ နီၣ်ဂံၢ်သၢန့ၣ်, ခီမီန့ၣ် ပှၤကညီန့ၣ် မ့ၢ်နၢ်ပၢၢ်လိာ်သး အိၣ်နီၣ်ဂံၢ်နီၣ်ခံ နီၣ်ဂံၢ်သၢ ကတီၤထီၣ်သုးမုၢ်သံၣ်ဘိ မၤဂ့ၤထီၣ်တၢ်စုကဝဲၤ မၤဂ့ၤထီၣ်တၢ်ကီၢ်ကသ့ သူၣ်ထီၣ်ကၠိသူၣ်ထီၣ်ကီၢ်, ခီမီန့ၣ် နာ်က့အီၤဒုဒီး တမ့ၢ်ပာ်လီၤတၢ်စုကဝဲၤဘၣ်, အိၣ်ဝဲတၢ်ဘၢၣ်စၢၤ, ပယီၤတဘၣ်ခးပှၤဘၣ် ပတလဲၤခးသုဘၣ်, နာ်က့နကဘၣ်မၤဂ့ၤတဂံၢ်တဘါ, ကီၤလၤဝါတဲဝဲဒၣ်လၢနကဘၣ်သူၣ်ထီၣ်ဝဲဒၣ် နတုၢ်နပျၢ်နတၢ်စူၢ်တၢ်မၤလၢဒုၣ်ဒါဖီလာ်, အဝဲမ့ၢ်စ့ၢ်ကီးကျဲလၢကျဲဟးထီၣ်လၢအဂၤတဘိမးနီၤ, ကျဲဟးထီၣ်လၢပှၤကညီဖိအဂီၢ်န့ၣ် အအိၣ်ခံခါအံၤလီၤ, အိၣ်ဝဲဒၣ်လၢ အိၣ်ဝဲဒၣ်သၢခါမးဒီး လၢထံသဘျ့ကီၢ်သဘျ့တဘိ, ဒီး အဝဲဒၣ် နီၣ်ဂံၢ်ခံ ဒီးနီၣ်ဂံၢ်သၢ, အဝဲန့ၣ်မးနီၤ, အဝဲတခါန့ၣ် ထံသဘျ့ကီၢ်သဘျ့ အဝဲတခါန့ၣ် တၢ်ပတုာ်တၢ်ခး, အဝဲတခါန့ၣ် က့ၤလီၤနုာ်လီၤလၢပယီၤတကုးတကျီ, က့ၤနုာ်တကုးလီၤ ပာ်တ့ၢ်တကုး, အဝဲန့ၣ်မ့ၢ်စ့ၢ်ကီးကျဲဟးထီၣ်လၢ အဝဲပှၤကညီဖိအဂီၢ်လၢအကဲဘျုးကဲဖှိၣ်လၢ အကတီၢ်ယံာ်အဂီၢ်န့ၣ် ကဲဘျုးမး, အဝဲန့ၣ်မ့ၢ်တၢ်ဟ့ၣ်ဒီး ဟ့ၣ်ဒီးခီဟ့ၣ်နီၤလီၤ. မ့မ့ၢ်ယဲသိးလၢ တၢ်ကတိၤယဲသိးလၢ federal နု တၢ်ရဲၣ်နုအိၣ်ဒၣ် အဝဲလဲၤလီၤတဲာ်ဝဲဒၣ်လၢ မ့မ့ၢ်တၢ်ကတိၤ federal အဂီၢ်ဒုန့ၣ် လဲၤလီၤတဲာ်ဝဲဒၣ်လၢ ပမၤအီထံရူၢ်ကီၢ်သဲးအကျါမး အဃိန့ၣ်ဒီး အဝဲန့ၣ်ယကပျးသုလၢ ပျးသုလၢ အဝဲဒၣ် တၢ်ဂီၤတဖၣ်အံၤဖျါတၢ်မ့ၢ်လီၤ ပှၤဒူၣ်အအိၣ်လၢ Facebook ပူၤလီၤအဃိန့ၣ် တၢ်ကီတအိၣ်ဘၣ်မး, အဝဲဒၣ်အံၤအဝဲန့ၣ် နမ့ၢ်သူဝဲတၢ် နမ့ၢ်မၤအီၣ်ဝဲပယီၤထံရူၢ်ကီၢ်သဲးအီၤဒုန့ၣ် ကိးဝဲ political industry န့ၣ် ယဲသိး တၢ်ကတိၤ democracy မ့ၢ်ဂ့ၤ, communist မ့ၢ်ဂ့ၤ, socialist မ့ၢ်ဂ့ၤ, ကိးဝဲ federal မ့ၢ်ဂ့ၤ, confederate မ့ၢ်ဂ့ၤ, union မ့ၢ်ဂ့ၤ, dictatorship မ့ၢ်ဂ့ၤ, policy မ့ၢ်ဂ့ၤ, party မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် လဲၤဝဲလၢတၢ်မၤအီၣ်ထံရူၢ်ကီၢ်သဲး တၢ်မၤထံရူၢ်ကီၢ်သဲး တၢ်မၤအီၣ်ထံရူၢ်ကီၢ်သဲးမးနီၤ. အဃိန့ၣ်ဒီး အဝဲန့ၣ် ပှၤကညီဖိန့ၣ် အမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်, အမ့ၢ်တက့ၤမၤဝဲဒၣ် တလဲၤလၢ ceasefire ဘၣ် တမၤဝဲဒၣ် partial အဝဲ integration ဘၣ်န့ၣ် အဝဲကအိၣ်တ့ၢ်ဝဲဒၣ် အဝဲကအိၣ်ဝဲဒၣ်လၢ political industry တခါအံၤကိးပဒီယုၢ်လီၤ. မ့ၢ်ဒီယုၢ်အီၤဒုး ပှၤလၢဘၣ်ဒိဆါကတၢၢ်ဒုး မ့ၢ်ဒၣ်ကမျၢၢ်လီၤ. အဃိန့ၣ်ဒီး ကျဲဟးထီၣ်ဒုးအိၣ်မးလၢယတဲန့ၣ်, နာ်က့ဒီး ပှၤမ့ၢ်တဟးထီၣ်ဘၣ်ဒုး ပမၤတဘၣ်ဝဲဒၣ်ဒီး ပကဲဒၣ်ပှၤမုၢ်ဆ့ၣ်မုၢ်ဂီၤဒီး အိၣ်ဒၣ်ပတဲပၠးယဲလီၤမးနီၤ. ပှၤမ့ၢ်ဟးထီၣ်ဒီးဂ့ၤယ့ၢ်, မ့ၢ်တဟးထီၣ်ဘၣ်ဒီး ဘၣ်သ့ၣ်သ့ၣ်ဒီးကဂ့ၤယ့ၢ်လီၤ မၤတဘၣ်ဘၣ်. နာ်က့ဒီး မ့ၢ်ဒၣ်တၢ်တခါလၢပအဲၣ်ဒိးတဲပၠးမးနီၤ. အဃိန့ၣ် အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤတဟါညါအံၤမ့ၢ်နီၤ, တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိဧၢ, အဃိန့ၣ်စံးဘျုးဘၣ်သုကိးဂၤဒဲးလီၤမ့ၢ်နီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲဘူးဒုၣ်ဘူးဒါ.